နသုကမၤကဲအီၤန့ၣ် ကဲဝဲဒၣ်မံကၠံမး, မံကၠံန့ၣ် ပှၤကညီကျိာ် ပှၤကိးဝဲယါလီၤမး, နီၢ်ကဆဲ, လၢနမး, ပယီၤကိးဝဲဒၣ်လၢ ဓာတ်မီး, ပဟးလူၤလ့, မံလိန့ၣ်လဲၤလၢပယီၤကျိာ်ဒ်နီၤ, ခဲကီးမးယကစးနီၤ မံလိဖျၢၣ်ဒံး, မူသကိးခါဒီး ပကလဲၤဝဲလၢအဝဲဖးထူနီၤ, ဖဲပသံကွၢ်အီၤ ဖဲဖးဝါန့ၣ်ဒီး, အဝဲဝဲ comment လီၤဝဲဖျၢၣ်လဲၣ် ပအိၣ်ခိးကွၢ်ယါနီၤ, ကဲ ညီညီလီၤ, ညီညီမးမးနီၤ, မံကၠံ, မံကၠံ မံကၠံ, နသုကမၤကဲအီၤန့ၣ် ကဲဝဲဒၣ်မံကၠံမး, မံကၠံန့ၣ် ပှၤကညီကျိာ် ပှၤကိးဝဲယါလီၤမး, နီၢ်ကဆဲ, လၢနမး, မံကၠံ OK, ကလီၤသုကဆိကမိၣ်ဒံးဧါ, သုတအဲၣ်ကလဲၣ် သုတအဲၣ် ကဲ OK ပကစး, OK နီၤ သမူသကိး ပကစး camera ကစး တၢ်လၢမံကၠံန့ၣ်ကဲမနုၤလဲၣ်, တဘၣ်ယံၤဘၣ်နီၤ, ဘၣ်တဲပၠးနသုလၢ, မ့ၢ်ဝဲလၢ, သုဘၣ်သးအိၣ်ကိၣ်လၢၤယၤ, မံကၠံ သုကိးဒီးဘၣ်, ကဲဝဲဒၣ်လၢမ့ၢ်ဆံးနီၤ, လၢမ့ၢ်ဆံး, မ့ၢ်ဧါ, အိ လၢမ့ၢ်ဆံးနီၤ, မ့ၢ်ဧါ ဘၣ်လံနီၤ, ကဲပကလဲၤလၢသီဖျၢၣ်ဒီး အပိာ်ထွဲထီၣ်သးခံလီၤ တၢ်ခံဖျၢၣ်, ကဲဝဲဒၣ်, ပယီၤကိးဝဲဒၣ်လၢ, ဓာတ်မီး, ပဟးလူၤလ့, OK ဓာတ်မီး, နဲနကိးလၢမ့ၢ်ဘ့ၣ်နီၤ, ဓာတ်မီး, သရၣ်မုၣ်ငိလံယၤလၢ, သရၣ်မုၣ်တိလၢပှၤကညီကျိာ်ဝဲငိလံ, ဓာတ်မီးမး ပကိးလၢဓာတ်မီး, တနီၤနီၤကိးဝဲလၢမ့ၢ်ဘ့ၣ်, ကိးဝဲလၢမံလိ, camera ကစးတဲလၢမံလိ, မံလိန့ၣ်လဲၤလၢပယီၤကျိာ်ဒ်နီၤ, OK ခဲကီးမးယကစးနီၤ မံလိဖျၢၣ်ဒံး, ဓာတ်မီးန့ၣ်, မ့ၢ်ဘ့ၣ်နီၤ, ဖံကိးမ့ၢ်ဘ့ၣ်လၢနမး ဓာတ်မီး ဓာတ်မီးန့ၣ်, သမူသကိး, ယကိးပၠးနသု, ကဲဝဲဒၣ်နသု comment လီၤယါ မ့ၢ်အဘၣ်တဘၣ်သ့ၣ်ညါဘၣ်နီၤ, ကဲဝဲဒၣ်, တၢ်လၢဓာတ်မီးန့ၣ် ကဲဝဲဒၣ် လီစြိ လီစြဲနီၤ, လီစြိ လီစြဲနီၤ, အိၣ်ဝဲဒၣ်ခံကတီၢ်နီၤ, လီစြိတခါ လီစြဲတခါနီၤ, ဝီသြဲနီၤ, တိၢ်နီၣ်ဘၣ်, ကဲကလါမးမး တဘံၣ်ပၢၢ်, တဘံၣ်ဒိၣ်, တဘံၣ်ဒိၣ်, OK, ကဲမုၢ်ကီးနတဲမံလိ, မံလိပှၤကညီကိးယါလဲၣ်, မ့ၣ်အူဖျၢၣ်, မ့ၣ်အူဖျၢၣ်, မ့ၣ်အူဖျၢၣ် OK ဘၣ်လံ, အဝဲပှၤကိးမ့ၣ်အူဖျၢၣ်လၢခံဂၤဒီးကိးဝဲတဘၣ်, တမုၢ်ကီးသုတၢ်ဘၣ်, ဘၣ်တဲလီၤ, အဝဲ, သၢဖျၢၣ်အံၤလီၤ နသုကိးဘၣ်နီၤ, အအိၣ်ဒီဒူၣ်အံၤ ဒီဒူၣ်အံၤ, ဒီဒူၣ်အံၤ ဒီဒူၣ်အံၤ လ့ဒၣ်အံၤ လံာ်ဒီဘ့ၣ်ညါအံၤ, ကဲ, ခါခါအံၤန့ၣ်, အတူၢ်လၢအစံးန့ၣ်, ပတဲလၢပှၤကညီ, ပယီၤကျိာ်, အတူၢ်အစံးနီၤ, အတူၢ်လၢအစံး, ခီၣ်ထၢခီၣ်ပျီ မ့ၢ်ဝဲလၢ, အတူၢ်အစံးန့ၣ်, OK, အတူၢ်အစံးပှၤကညီကိးဝဲယါလဲၣ် အတူၢ်လၢအစံး, အံၤခီၣ်ဖံးခါအဝဲ, အတူၢ်တခိၣ်အစံးတခိၣ်မး ပှၤတဲဝဲန့ၣ်, နကွၢ်န့ၣ်, လၢ, ခါခါလၢပှၤကညီကျိာ်န့ၣ် သုတနၢ်ဟူဘၣ်နီတဘျီဘၣ်န့ၣ်, ယကဟဲဟ့ၣ်ဒုးကနၣ်နသုနီၤ, ကဲဝဲဒၣ်အဝဲ, ပဟဲမၤတၢ်အိၣ်မူတဖျၢၣ်ကဲဘျုးလၢပှၤအါဂၤဂီၢ်ယံၤမးနီၤ, တနီၤနီၤန့ၣ် အသုသူတၢ်ကတိၤကျိာ်တဘၣ်ဘၣ်ယါ, အဝဲကဟံးန့ၢ်ဝဲဒၣ်သ့လီၤမး, အတူၢ်လၢအစံးန့ၣ် ပှၤကညီကိးဝဲယါလဲၣ် တၢ်လၢအတူၢ်လၢအစံးန့ၣ် OK, ယဆိကမိၣ်ဒီးအသုဆိကမိၣ်ဝဲတဘၣ်မး ဘၣ်မနုၤဃိလဲၣ်, တၢခံသၢအဝဲ, တၢခံသၢ တၢခံသၢ ပဟဲစးအီၤ အဝဲလီၤကမၢကမၣ်ဝဲနီၤ, ခီပညီနတပျီသးမ့ၢ်ဧါ, တပျီသးလီၤ ပစံးဆၢဘၣ်ယၤ, အဃိန့ၣ်, တၢ်လၢအတူၢ်လၢအစံးန့ၣ်, ပှၤကညီကတဲဝဲဒၣ်လၢ အယီၤအဘျၣ် ဘၣ်, အယီၤအဘျၣ်, တၢ်လၢအဘျၣ်ဒ်လဲၤဝဲလၢတၢ်လံၣ်တၢ်လီလံမ့ၢ်ဧါ, ဘၣ်မနုၤဃိတၢ်အတူၢ်လၢအစံးလီၤ အကဘၣ်မ့ၢ်အယီၤအဘျၣ်လီၤမး, ဝံၤနီၤ, ကဲကလါမးန့ၣ်, ကဲမံကၠံန့ၣ်, လၢမ့ၢ်ဘ့ၣ်, လၢမ့ၢ်ဆံး, ဘၣ်တမုၢ်ဆံး. ကဲ ဒၣ်မံ, လီစဲလီစိ, လီစိလီစဲနီၤ. ကဲ ဒ်သိး ယကတဲလၢပယီၤကျိာ်မး, ပတတဲလၢပှၤကညီကျိာ်နီတဘျီဘၣ်. ဒ်သိးနသုကွၢ်ဘၣ်တၢ်မူယၤ, ကွၢ်ဘၣ်တၢ်မူဒ်သိး ဒ်သိးတၢ်ဂီၤမူ, ဒ်သိးပှၤကညီသ့ၣ်ခးလိာ်သးဒ်ဧါ, ပှၤစၢၤထီၣ်စ့ၢ်ကီး, ပှၤလဲၤထီၣ်လူၤစ့ၢ်ကီး, ပှၤတဲဝဲ, တၢ်ခါန့ၣ်ပှၤကတဲဝဲလဲၣ်. ဒ်သိးပှၤဒုးတၢ်တနၢၤဘၣ်မ့ၢ်ဧါ, ပှၤထီၣ်လူၤစ့ၢ်ကီးမး, နၢ်ဟူဘၣ်နီတဘျီယၤ. နနၢ်ပှၤစ့ၢ်ကီးန့ၣ်, စ့ၢ်ကီး, လဲၤမၤစၢၤထီၣ်လၢပှၤကညီကိးစ့ၢ်ကီးန့ၣ်မး, ကဲမနုၤလဲၣ်, နသုတဲလၢစ့ၢ်ကီးလီၤမ့ၢ်ဧါ. စ့ၢ်ကီး စ့ၢ်ကီးမး. အဝဲလဲၤမၤစၢၤဝဲပှၤသုးဖိဒ်ဧါ, လူၤဝဲစ့ၢ်ကီးမး, ပှၤသုးဝဲဒ်ဧါ, နပၢၢ်န့ၣ်နီၤ. ပှၤသုးဖိကူန့ၣ်မၤစၢၤ, ပှၤသုးဖိလဲၤမၤစၢၤ ဘၣ်လၢၤဘၣ်နီၤ. မ့ၢ်တဘၣ်န့ၣ်, တၢ်လၢစ့ၢ်ကီးန့ၣ် ကဲဝဲဒၣ်, အကဲဝဲဒၣ်သုးပြဲးကူနီၤ, သုးပြဲးကူ, ဘၣ်, အဝဲလဲၤကူန့ၢ်ဝဲ အသမူသကိး, သုးပြဲး ကူနီၤ. အဃိယ camera ကစၢ်န့ၣ်မ့ၢ် ပှၤကွၢ်တၢ်ဖိခိၣ်ကမူၤဧါ ဒ်တသ့ၣ်ညါလၢၤဘၣ်, ထုးလီၤထုးလီၤလိၤလံနီၤ. ကဲ, ပကလဲၤလၢသီဖျၢၣ်, ညီညီလီၤ, ညီမးမးလီၤအံၤ, ပှၤအီၣ်မးမးလီၤ, ထီၣ်ဘးသး, ပှၤကညီကကိးယဲလဲၣ် ထီၣ်ဘးသး, ထီၣ်ဘးသံပယီၤကျိာ်နီၤ, ပှၤကညီက့ၤကိးလၢထီၣ်ဘးသး, လၢအအိၣ်လီၤ ပှၤကညီကျိာ်ကဘၣ်အိၣ်မး, ထီၣ်ဘးသးနီၤ. ကိးလီၤဝါကျိာ်, ထီၣ်ဘးသး, ဆိကမိၣ်ပယီၤ နသုတဲ နသုတဲဆိကမိၣ် သုဟ့ၣ်ဆူၣ်မးမးလီၤသုဒၣ်, နမ့ၢ်နၢ်ဟူဘၣ်တဘျီဒီး ဆိကမိၣ်ကဘၣ်ကျိာ်ဒံး, နၢ်ဟူထီၣ်ဘးသးမး. ပှၤကညီမုၣ်နီၤ ပှၤကညီမုၣ်ဝဲ ပှၤကညီမုၣ်တတဲကစၢ်ကျိာ်တဘၣ်လၢၤဘၣ်, ဘၣ်ဒံးဧါ, ထီၣ်ဘးသး, တၢ်လၢထီၣ်ဘးသးန့ၣ် ကဲဝဲဒၣ် နသု ယကစံးဆၢနသု ယတဲပျးနသုဝံၤလံ, ဘျီဒုဒီးနသု ယမ့ၢ်က့ၤသံကွၢ်နီၤ သဝီဘၣ်သ့ၣ်သ့ၣ်တဘၣ်ဒံးဘၣ်သ့ၣ်သ့ၣ်နီၤ ဒ်လဲၣ်, ကဲထီၣ်ဘးသးန့ၣ် ကဲဝဲဒၣ်မံၤညီၤအ့ၣ်ဃ့သး, ပှၤကညီကျိာ်လၢမံၤညီၤအ့ၣ်ဃ့သး, ညီညီပတဲနီၤ, အကစၢ်ဒ်ဝံသနီၤ, မံၤညီၤအ့ၣ်ဃ့သးမး, ကဲ OK, မ့ၢ်ကဲတၢ်ဖျၢၣ်ဒုးဘၣ်ဝဲဒီး စဲးကဲး, ပှၤနီၢ်စဲးကဲးဒဲးန့ၣ်, စဲးကဲးဒဲးန့ၣ်, ပှၤကညီကျိာ်, ညီညီလဲၣ်စဲးကဲး, စဲးကဲး, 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 တၢ်ညီညီလီၤန့ၣ်, စဲးကဲးန့ၣ်မၤတီၢ်ပူၤဒီး ညီညီလဲၣ် နကး camera ကနကး, ဘၣ်, စဲးကဲး, နသုတၢ်န့ၣ် အဖျၢၣ်ပှဲၤပှဲၤမး သုဘၣ်သၢဖျၢၣ်လံလီၤ, ကိးဘၣ်ကိၣ်ဒံးဧါ, ဘၣ်တဲယၤသု, တၢ်မုၢ်ကီၢ်နကိးတၢ်ဘၣ်နာ်က့, နကိးတၢ်ဘၣ်, သၢဖျၢၣ်တဖျၢၣ်နက့ၤကိးယၤတဝီဒီး, သိလ့ၣ်ယီၢ် OK, သ့ၣ်ညါသိလ့ၣ်ယီၢ် သိလ့ၣ်ခံခါ, သိလ့ၣ်ဒီး, ကဲ တၢ်လၢစဲးကဲးန့ၣ်နီၤ အကိးဝဲဒၣ်သိလ့ၣ်ယီၢ် အဘၣ်နာ်က့, အတဘၣ်လၢပှဲၤဘၣ်, အတၢ်န့ၣ် အခိၣ်ခံကဒါမး, ပယီၤတဲဝဲဒၣ် ဘျီဘျီ, ယီၢ်လ့ၣ်သိနီၤ, ယီၢ်လ့ၣ်သိ, ယီၢ်လ့ၣ်သိ, တၢ်ခါအံၤ ယကဟ့ၣ်ဘၣ်အီၤဝဲ 1 by 2 နီၤ, 1 by 2 အတပှဲၤ, အတပှဲၤနီတဘၣ်နီၤ, ခါခါန့ၣ်ဘၣ်သၢဖျၢၣ်လၢတဝး, OK, အိၣ်တ့ၢ်ဝဲ, OK, ကဲ ဒ်သိး ကျ တဖျၢၣ်န့ၣ် ကဲဝဲ ယအ့မူကလၢာ်ဒံးမုၢ်နၤ Okay. ညၣ်ငဒါမး, ညၣ်ငဒါ ငဒါ ပှၤကိးငဒါဒ်ဧါ. ညၣ်လူၤခိၣ် မး, ငဒါ ငဒါ. ပမ့ၢ်လဲၤသံကွၢ်လၢ အဝဲ လၢပယီၤဘၣ်စဲကီးလး မူစလ့ၣ်ကျါန့ၣ် ငဒါစံလၢ ပကလဲၤတဲန့ၣ် ပလဲၤလၢပှၤကညီစဲ မုၢ်ညၣ်ငဒါအိၣ် ပကလဲၤတဲန့ၣ် နီၢ်ကီၢ်လၢပကဘၣ်လဲၤတဲလၢပှၤကညီကျိာ်မး. ပမ့ၢ်လဲၤတဲပှၤကညီကျိာ်မ့ၢ်ဘၣ်စဲကစၢ်သ့ၣ်ညါဝဲလဲၣ်. ကဲငဒါန့ၣ် ကဲမနုၤသမူသကိး တူၢ်စိလံ, ဟ့ၣ်ဃာ်လံ, တူၢ်စိနာ်က့သ့ၣ် ပလဲၤလၢပယီၤကျိာ်လံနီၤ. ကဲဝဲဒၣ် တၢ်လၢညၣ်ငဒါန့ၣ် ကဲဝဲ ယိၤကိးဝဲလၢပှၤစဝဲး, ပှၤကညီကိးဝဲဒၣ်လၢ ညၣ်ပဲာ်သူ, တိၢ်နီၣ်နီၤ ညၣ်ပဲာ်သူနီၤ သမူသကိး. ယဲယကိးလၢငဒါအံၤလီၤ. ယဟး တၢ်သံကွၢ်ဝဲငါလၢငဒါခံလၢ ယဟးလူၤသံကွၢ်ညါတကးဘၣ်, ပှၤတဲတဘၣ်ဘၣ် ယဟးလူၤ နာ်က့ မ့ၢ်ဘၣ်တဘၣ်သုစံးဆၢလီၤပယါနီၤ. ညၣ်ပဲာ်သူနီၤ ငဒါန့ၣ် လၢနအိၣ်န့ၣ် ပှၤကိးဝဲလၢနီၤ. Okay, ကဲ မၤပှဲၤထီၣ်ဝဲ အဝဲတမး ဆိကမိၣ် ယကမၤမၤပှဲၤထီၣ်တမး မ့မ့ၢ်တအီၣ်ကိၣ်ဘၣ်ဒၣ်. အကဲဝဲဒၣ် ဘီဖဲ, ဘီဖဲန့ၣ်, နမး, တူၢ်စိ ဟ့ၣ်ဃာ်လံ, ဘီဖဲ, ခဲဒါမး, မ့ၢ်မ့ၢ်ဧါ, ဘီဖဲန့ၣ် ထိၣ်ဒံးဘိမ့ၢ်ဧါ. လၢယကွဲးလီၤအိၣ်ထိၣ်ဒံးဘိမး နမၤလၢစၢဘိဒ်ယဟးဃုတဘၣ်လၢၤ. ကဲ okay, တၢ်ခါအံၤ ကဟ့ၣ်လီၤဝဲ ပှဲၤဒီးလွံၢ်ဖျၢၣ်, okay လွံၢ်မး, okay. အဝဲတဲဝဲဒၣ်လၢစၢဘိမး, အဘျီဘျီန့ၣ် ပှၤကညီကတဲလီၤ ဘျီဘျီန့ၣ်, ဘျီဘျီ ဘျီဘျီ တၢ်နတဲလီၤဒီး ယက့ၤသံကွၢ်နၤမး နကစံးဆၢဘၣ်န့ၣ် အဆၢန့ၣ်မး ဘျီဘျီ. Okay, ပကလဲၤလၢလံာ်ပူၤအိၣ်လီၤနီၤ. အဝဲတၢ်သံကွၢ်အိၣ်တီၢ်ဝဲတဖျၢၣ်လီၤဆိကမိၣ်, တၢ်အဝဲအိၣ်တီၢ်ဝဲတမးလီၤအဃိန့ၣ် တဖျၢၣ်ကဘၣ်ဘၣ်ဝဲန့ၣ်. ကဲဆိကမိၣ်မ့ၢ်ထံနီၤ. ဒ်သိး phone န့ၣ် နသုတဲဘၣ်မ့ၢ်ဧါ, phone လီၤတဲ phone န့ၣ်, အိၣ်လီၤတဲစိ okay, သုသ့ၣ်ညါလံနီၤ. ခါခါနသုချုးဘၣ်န့ၣ် phone ဝးတူလီၤတဲစိအခံလီၤမး. ယကသံကွၢ်နသုလၢ phone က့ၢ်ကျိာ် တံၢ်လံလံ ချံချံ ဝးထီၣ်လံလံ ဝးနီၤလၢနီၢ်ကုဂၤန့ၣ် ပှၤကိးယဲလဲၣ်. တၢ်တရဲၣ်ဝးဆီၣ်လၢစုဂၤန့ၣ် ပှၤကိးလၢလီၤတဲစိ, ဒ်သိးဝးဆီၣ်လၢအနီၣ်ဂံၢ် ဝးမၤ ဒ်သိးပယီၤတၢ်မူကွဲးနထံန့ၣ် ဟဲလီၤ ဝးဖံးထီၣ် ဝးဒိးနၢ်ကု ပှၤကိးဝးလီၤတဲစိန့ၣ် လၢဝးဆီၣ်အံၤ လီၤတဲစိ ဒ်သိး phone န့ၣ် ပှၤကိး phone လီၤနီၤ. မ့မ့ၢ်လၢအသုနာ်က့ၤသ့ၣ် အသုကိးလၢ phone အမျိုးအစားအိၣ်အံၤလီၤမး. Nokia, လီဟူဖျါ မ့ၢ်ဘၣ်, နတၢ် ဘိးဝဲဘိးလီၤညါ, လီၤနၢ်ဟူ, လီက့ကျိာ်, phone က့ၢ်ကျိာ်မးနီၤ, phone က့ၢ်ကျိာ်ခါန့ၣ် ပှၤကညီကိးဝဲလီၤ. နကိးဒၣ်န့ၣ်ဘၣ်မ့ၢ်ကိး, အိၣ်တ့ၢ်တဖျၢၣ်လီၤ လိၣ်ဖျၢၣ်လီၤ, အိၣ်တဖျၢၣ်လီၤ, သၢဖျၢၣ်န့ၣ် အဘၣ်ခံဖျၢၣ်လံ. လီက့ၢ်ဟူ, သ့ၣ်ညါဘၣ်, လီၤဖျၢၣ်န့ၣ်ဘၣ်အံၤ, သၢဖျၢၣ်န့ၣ် ဘၣ်ခံဖျၢၣ်ဝဲ ယတဲနၤယဲန့ၣ်လီၤ. လီၤနၢ်ဟူ, လီၤမ့ၣ်အူ, လီၤမ့ၣ်အူ, လီၤတဲဟူ, နဘၣ်ဟ့ၣ်လီၤနသု လွံၢ်မးလၢ အတၢ်န့ၣ်တပှဲၤလီၤဒီးအီၣ်ဘၣ်ဃိၣ်ယံၤဘၣ်. ဘၣ်ဘၣ်နီၤ. မၤယၤလီၤ, မၤယၤလီၤတဘၣ်လီၤ. မကခဲမရက သရၣ်မုၣ်ဆိကမိၣ်န့ၣ်နီၤ တၢ်ကဘၣ်အီၣ်ဘၣ်ကိၣ်မး. ကဘၣ် အဝဲခံဖျၢၣ်, အတဲဒၣ်သၢကျိၤန့ၣ်, သၢဖျၢၣ်န့ၣ် ဘၣ်တဖျၢၣ်, အဘၣ်ခံဖျၢၣ်လံ, အိၣ်တ့ၢ်တဖျၢၣ်လီၤ. မ့ၢ် အတၢ်န့ၣ် လိၣ်တဖျၢၣ်လီၤမး, ဘၣ်ပၢလီၤဝံၤတဖျၢၣ်. လီၤဒီးန့ၣ်, ကဲ သမူသကိး, ယကတဲပှဲၤထီၣ်သုနီၤ, ယကတဲပှဲၤထီၣ်န့ၣ် ဘၣ်မနုၤလဲၣ်, ဖဲမုၢ်ကီၢ်နတဲလီၤ, လီၤနၢ်ဟူ, OK, အတၢ်န့ၣ်ဘၣ်ခံဖျၢၣ်ညါနီၤ, ကဲဝဲဒၣ်တၢ်လၢဖိက့ၣ်ကျိၤပှၤဖီၣ်ခါန့ၣ် ကဲဝဲဒၣ်ပှၤကိးလၢ ဖီၣ်နၢ်ဟူ, လီၤဖီၣ်စဲးကျၢ, OK, ပှၤဖီၣ်လီၤနၢ်ဟူ, ပှၤဖီၣ်လီၤပှၤစဲးကျၢ, ဖီၣ်နၢ်ဟူဖီၣ်စဲးကျၢနီၤ ကိးဝဲနီၤ ဖဲဖိက့ၣ်ကျိၤန့ၣ်. OK သမူသကိး, အဝဲတနံၤညါဒီး ယစံးဘၣ် သရၣ်မုၣ်လၢအပှၤကၠိဖိခံဂၤလၢာ်လီၤမးနီၤ, လၢစံးဆၢဝဲဒၣ်, ကဲ ယသံကွၢ်ဒၣ်တၢ်သံကွၢ်ခဲလၢာ်န့ၣ် အိၣ်ဝဲဒၣ် 20 လၢအဃုဖျၢၣ်, အဘၣ်ဝဲဒၣ်ပှဲၤဖျၢၣ်လဲၣ်. ဘၣ်လွံၢ်ဖျၢၣ်, ဘၣ်လွံၢ်ဖျၢၣ်န့ၣ် အိၣ်ခိး, ယကမၢအဝဲပှၤလၢကွၢ်တၢ်သ့ၣ်တဖၣ် ဟ့ၣ်ဂံၢ်ဘါတၢ်သ့ၣ်တဖၣ်န့ၣ်, မ့ၢ်ယဘၣ်ဟ့ၣ်လီၤအသုဆူၣ်ယၤ လၢယကဟ့ၣ်အီၤသုန့ၣ်မး, နာ်က့ဖဲ 26 ဖျၢၣ်န့ၣ် ယထုးထီၣ်ပှၤန့ၣ် မ့ၢ်ဘၣ်ယဲၢ်ဖျၢၣ်န့ၣ် ယကပှ့ၤထီၣ်အသုမး, ခါခါဒ်ယတဟ့ၣ်လီၤဘၣ်, နာ်က့ယက့ၤကွၢ်လၢ comment ပူၤ, ခီပညီနသုတၢ်သးအိၣ် နသုမ့ၢ်တဲလၢယကဘၣ်ဟ့ၣ်လီၤန့ၣ် ယကဟ့ၣ်လီၤဒၣ်ဝဲနီၤ. ခါခါန့ၣ် ယတဟ့ၣ်လီၤဒံးဘၣ်, ယက့ၤကွၢ်လၢ comment ပူၤနီၤ, ပှၤမ့ၢ်ဟဲစံးဆၢလၢ အသုကစၢ်ခံဂၤဒ်တန့ၢ်မးနီၤ comment လီၤ, ကဘၣ်မ့ၢ်လၢပှၤဂုၤပှၤဂၤဒ်သိး, တၢ်ခါအံၤဘၣ်ပာ်ပနီၣ်ယၤဒီး ကဘၣ်မ့ၢ်အဖျၢၣ် 10 ဆူဖီခိၣ်မး ယကဟ့ၣ်လီၤ, ပှၤဟဲ comment လီၤ, ပှၤဟဲ comment လီၤအိၣ်လီၤမး, ပှၤဟဲ comment လီၤမ့ၢ်အိၣ်ဂၤ 10 န့ၣ်, ယကဟဲဟ့ၣ်လီၤ, ဒီးယကဟဲဒိးန့ၢ်ပျးလၢတၢ်အိၣ်မူနီၤ, တၢ်ဘၣ်မနုၤဃိလဲၣ် နသု ဒိးစဲးတဖျိဘၣ်န့ၣ်, ဒိးစဲးတဖျိဘၣ်ဒီး တၢ်ခါန့ၣ် ခါခါန့ၣ် တၢ်သးကညီၤတအိၣ်ဘၣ်, အဝဲတၢ်သးကညီၤတအိၣ်ဘၣ်, အဃိန့ၣ် တၢ်ဂီၤမူ, တၢ်ဂီၤမူတခါကဲဝဲဒၣ်ကကဲဘျုးလၢနသုဂီၢ်အံၤနီၤ, ဒီးလၢနဂီၢ်သ့ၣ်ကဲဘျုးမ့ၢ်, ကဲဘျုးယၤ, နၢ်ဟူဘၣ်, မ့ၢ်, အအံၤယမ့ၢ်က့ၤသံကွၢ်ဒီးသီဘျီဒီးမး, စးပၠးဒၣ်, ကစးပၠးဒၣ်, ကဘၣ်ဘၣ်ခဲလၢာ်ဒီး, OK နီၤ သမူကီးဝဲ ကညီကျိာ်အအိၣ်န့ၣ်န့ၣ် ဆူမဲာ်ညါအိၣ်ဒံး ယတသံကွၢ်ဘၣ်ဒံးဘၣ်. OK လၢ နသုမ့ၢ်ဘၣ်သးထံၣ်အါထီၣ် ယဟဲသံကွၢ် အဝဲတၢ်ကတိၤမနုၤမနုၤ, ဒီးအဝဲ သုအဲၣ်ဒိးထံၣ်တၢ်ဟူးတၢ်ဂဲၤ လၢမနုၤသ့ၣ်တဖၣ်လဲၣ်နီၤ နသုဟဲ comment လီၤနီၤ. OK စံးဘျုးသုလၢသုကွၢ်ဘၣ်တၢ်ဂီၤမူ သုဟ့ၣ်ဂံၢ်ဟ့ၣ်ဘါနီၤ. OK တၢ်ဘျုးကိးဒံကိးဒဲး bye bye, see you.